ဆၢအိၣ်ချ့ကိးဂၤဒဲးဧါနီၤ. တနံၤညါအံၤန့ၣ် မ့ၢ်ဝဲဒၣ်လါ June ထီၣ်ဝဲဒၣ် 5 သီ 2021 မ့ၢ်ဝဲဒၣ် Saturday မုၢ်ဘူၣ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအံၤကပာ်ဖျါထီၣ်န့ၢ်သုတၢ်ကစီၣ်အကလုာ်ကလုာ်လၢ ကီၢ်ပယီၤအဂ့ၢ်အကျိၤသ့ၣ်တဖၣ်န့ၣ်လီၤနီၤ. ဒီးတနံၤညါအံၤန့ၣ်နီၤ တၢ်ကဲထီၣ်ဝဲဒၣ်သးအါမးလၢကီၢ်ပယီၤပူၤနီၤ. ဒီးအဝဲန့ၣ် ယကဟ့ၣ်ဒုးကွၢ်ဝဲဒၣ်သု video တနီၤနီၤ. ဒီးအဆိကတၢၢ်တခါန့ၣ် မ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်ဒွဲၣ်အူဝဲဒၣ် ASEAN နီၤ. အဝဲန့ၣ် Southeast Asia ဘီမုၢ်စၢဖှိၣ်အနီၣ်တယာ်ဒၣ်ဝဲ ဘၣ်မနုၤဃိလဲၣ်နီၤ အဝဲသ့ၣ် ASEAN ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ အကဆီၣ်ထွဲဒၣ်ပယီၤသုးဝဲအံၤ ဒ်သိးပဒိၣ်တဖုနီၤ. ဒီးအဝဲသ့ၣ်ကဟဲဟးစ့ၢ်ကီးလၢကီၢ်ပယီၤလၢတၢ်န့ၣ်အဃိန့ၣ်နီၤ သူၣ်ဘီၣ်သးစၢ်ဒီးပှၤလၢ protest သ့ၣ်တဖၣ်န့ၣ်နီၤ ဒွဲၣ်အူဝဲဒၣ် ASEAN နီၣ်တယာ်န့ၣ်လီၤ. အရေးတော်ပုံ န့ၣ် ပစၢၤကဘၣ်မၤနၢၤဘၣ်. တဲဒၣ် ASEAN လၢအဝဲန့ၣ် ASEAN လၢအဆီၣ်ထွဲဒၣ်ပယီၤသုးန့ၣ်နီၤ ပတလိၣ်ဘၣ်ဘၣ်နီၤ. အဃိန့ၣ် ကီၢ်ပယီၤန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ ASEAN ဘီမုၢ်အကျါနီၤ. အဃိန့ၣ် လီၤဆီၣ်သးဒိၣ်မးလၢ ASEAN ထံကီၢ်သ့ၣ်တဖၣ်နီၤ အဝဲသ့ၣ်တဖၣ်ထံၣ်ဒၣ်ကမျၢၢ်သ့ၣ်မတၤသ့ၣ်န့ၣ်နီၤ သံတဘၢဘၢညါနီၤ. ကမျၢၢ်သ့ၣ်မတၤသ့ၣ်သံတဘၢဘၢညါဒီး ကမျၢၢ်သ့ၣ်မတၤသ့ၣ်န့ၣ်နီၤ တၢ်မၤသံမၤဝီဒ်ထိၣ်ဖိဆီဖိဒၣ်လဲာ် အဝဲသ့ၣ် အဲၣ်ဒိးဆီၣ်ထွဲဒံးဝဲဒၣ်အဝဲန့ၣ် ပယီၤသုးဝဲအံၤန့ၣ်နီၤ လီၤဆိကမိၣ်ဖးဒိၣ်နီၤ. ဒီးခံခါတခါန့ၣ် မ့ၢ်ဝဲဒၣ် protest လၢအဝဲန့ၣ်ဝ့ၢ်တကူၣ်ပူၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ပှၤ protest ဝဲဒၣ်လၢဝ့ၢ်တကူၣ်တနံၤညါအံၤနီၤ. ဒီးဆူညါတခါန့ၣ်နီၤ မ့ၢ်ဝဲဒၣ် video တခါအံၤဒီးမ့ၢ်ဝဲဒၣ်အဝဲန့ၣ် KIA ဒၣ်ဝဲနီၤ အဝဲသ့ၣ်မၤန့ၢ်ဝဲဒၣ် မၤန့ၢ်က့ၤဝဲဒၣ်တၢ်လီၢ်တၢ်ကျဲလီၤ လဲၤထီၣ်န့ၢ်ဝဲဒၣ်ပယီၤသုးဒၣ်ဝဲ အသုးဒဲတၢ်လီၢ်မ့ၢ်နီၤ. ဒီးအဝဲသ့ၣ်ဒွဲၣ်အူထီၣ်ဝဲဒၣ်နီၤ အကဲဝဲဒၣ် နၢ်စံၣ်ပိၣ်နီၤ အကဲဒၣ် နၢ်စံၣ်ပိၣ် တိုက်ပွဲ မ့ၢ် sorry, excuse me နီၤ ကဲဝဲဒၣ်တၢ်ဒုးတၢ်ကဲထီၣ်နၢ်စံၣ်ပိၣ်. မင်းအောင် နံပါတ် 2 က မရဘူးလား။ အဲ့မယ်လေ။ အဲ့ဝီလို့တာ လူကြီး။ အလား ဘောင်သားမဟုတ်ပါ ပေါက်ကွဲမှာ ကြောက်လို့။ ဘောင်သား ပေါက်ကွဲသွားမှာ ကြောက်လို့။ ဟို အလော ဟို ဒိုသားလွတ်တယ်။ ရွှေရဲဦး ငါ ပေါက်ကွဲသွားမှာ ကြောက်လို့။ ဟော တွေ့ အမျိုးကွဲမှာ ကြောက်တာ။ ဟို ဘိုးတဘိုး မရဘူးလား။ 33 မရဘူး။ 33 နှုတ်နေအောင်။ စစ်သားတွေ လုံခြုံရေးကို ပြောတယ်၊ ဆယ့်ငါးရက်နေ့ သိမ်းခိုင်းတာ အာမမခံဘူး ပြော၊ ပုံနဲ့ တင်လုပ်နေတယ်။ ဟုတ်လား။ 15 ရက်နေ့ သိမ်းလို့ ပြောတယ်။ အဃိသတးန့ၣ် အဝဲသ့ၣ်မၤန့ၢ်ဝဲဒၣ် နၢ်စံၣ်ပိၣ် အဝဲန့ၣ် ပယီၤသုးစခါနီၤ, ဒီးဒွဲၣ်အူထီၣ်ကွံာ်ဝဲဒၣ်တၢ်ခဲလၢာ်ဃီ မၤသးဒ်န့ၣ်အီၤနီၤ. ဒီးအဂၤတခါန့ၣ်နီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢ တနံၤညါအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်တၢ်ဒုးန့ၣ်နီၤ PDF ဒၣ်ဝဲဒုးလိာ်သးနီၤ တၢ်ဒုးကဲထီၣ်ဝဲဒၣ်လၢပယီၤသုးနီၤ, ဒီးအဝဲသ့ၣ်တဖၣ်န့ၣ်နီၤ မၤဘျ့ကွံာ်ဝဲဒၣ်ပယီၤသုးအဂၤ 20 နီၤ, အဃိန့ၣ်နီၤ တၢ်လီၤသးအုးဒိၣ်မးလၢ ထံတၢ်ဆွ့န့ၣ်နီၤ ပယီၤသုးမၤသံဝဲဒၣ်ပှၤကညီဖိန့ၣ် အဂၤ 20 ဘၣ်ဆၣ်ဒီးနီၤ ကရံၣ်နံၣ်က့ၤမၤကၣ်က့ၤနီၤ ပယီၤသုးမၤ ကရံၣ်နံၣ်ဒၣ်ဝဲမၤဘျ့ဝဲဒၣ်နီၤ ပယီၤသုးအဂၤ 20 နီၤ, အဃိန့ၣ် ပှၤဝံပှၤနါဒုးန့ၣ် ပှၤမၤသံအီၤဒီး တလၢာ်တဆ့လၢာ်နီတဘျီဘၣ်နီၤ, ဒီးအဝဲန့ၣ် အဝဲအံၤန့ၣ်နီၤ တၢ်ဂီၤဝဲအံၤန့ၣ် ကဲဒၣ်လၢမိၢ်ခံနီၤ လၢယသဝီဒၣ်ဝဲနီၤ, ဒီးအဝဲန့ၣ်ကဲဝဲဒၣ်တၢ်လီၢ်လၢပကိးဝဲဒၣ်လၢတၢ်ဖီခိၣ်မ့ၢ်နီၤ, မ့မ့ၢ်ပယီၤကိးဝဲဒၣ်လၢ တောင်ပေါ် မ့ၢ်နီၤ, လၢကစၢၢ်ဒီခိၣ်သဝီဖဲန့ၣ်ဒီး နကထံၣ်ဝဲဒၣ်ပှၤအိၣ်ဒီဒူၣ် ပှၤမၤမတၤဒ်လဲၣ် ပှၤရဲၣ်လီၤသးနီၤ, ပှၤရဲၣ်လီၤသးဝဲအံၤန့ၣ် ကပှ့ၤအီၣ်ဝဲဒၣ်ဃုသးအဂီၢ်နီၤ, ခဲခဲအံၤန့ၣ်နီၤ ဃုဘ့ၣ်ဃုသးကၤဒိၣ်မးနီၤ, အဝဲသ့ၣ်ကပှ့ၤဘၣ်ဃုသးအဂီၢ်န့ၣ်နီၤ ကဘၣ်ရဲၣ်လီၤသး ကဘၣ်လဲၤအိၣ်ခိးဝဲဒၣ်နီၤ ဒီနံၤနီၤ, အဃိန့ၣ် မ့ၢ်တၢ်လီၤသးအုးဒိၣ်မးနီၤ, ခဲအံၤန့ၣ်လၢကီၢ်ပယီၤတၢ်အိၣ်သးဝဲအံၤနီၤ ဖဲအံၤန့ၣ် ပှၤ post လၢတဂၤမ့ၢ်နီၤ ဘၣ်ဃးလၢ ကျုံပျော် မ့ၢ်နီၤ တၢ်ကဲထီၣ်သးဝဲတဲဒၣ်လၢနီၤ ကျွန်တော်တို့ ကျုံပျော်နယ်ကနီၤ ကရင်တိုင်းရင်းသားတွေ 18 ယောက် ကျသွားပါပြီနီၤ, အဝဲန့ၣ် လၢ ကျုံပျော် တၢ်လီၢ်န့ၣ်နီၤ ကညီနီၤ 18 ဂၤနီၤ ပယီၤသုးမၤသံဝဲလံနီၤ. ဒီးအဝဲန့ၣ်နီၤ သုကထံၣ်ဘၣ်ဝဲဒၣ် ထါထဲထဲနီၤ, ထါထဲထဲလၢအမ့ၢ်ဝဲဒၣ်နီၤ ကီၢ်ပယီၤအဝဲန့ၣ် မင်းသမီး မင်းသမီးဝဲ အဝဲကဲဒၣ် model နီၤ, လၢမံၤဟူသၣ်ဖျါတဂၤနီၤ, ဒီးအဝဲအီၣ်သကိးမံၤလၢပှၤကညီဖိနီၤ လၢခိခိၣ်ပှၢ်လၢ်ကျါဖဲန့ၣ်နီၤ, ဒီးအဝဲန့ၣ် အဝဲအနီၢ်ကစၢ်ဒၣ်ဝဲနီၤ က့ၤကွဲးဝဲဒၣ်လၢအ page တခါမ့ၢ်နီၤ, ဘၣ်မနုၤဃိလဲၣ် ပှၤအိၣ်ဝဲဒၣ်တနီၤလၢကတိၤဟးဂူာ်ဟးဂီၤအီၤအိၣ်နီၤ, ခီဖျိလၢအဝဲလဲၤအိၣ်ဝဲဒၣ်လၢတၢ်ပၢၢ်ဆၢတၢ်လီၢ်ဒ်န့ၣ်န့ၣ်နီၤ, လီၤဆီဒၣ်တၢ်နီၤ ပှၤလၢအထီဒါဝဲဒၣ်ပဝဲပှၤကညီကလုာ်မ့ၢ်ဂ့ၤ တၢ်ပၢၢ်ဆၢမ့ၢ်ဂ့ၤနီၤ, အဲၣ်ဒိးကတိၤတရီတပါအိၣ်နီၤ, ဒီးအဝဲကစၢ်ဒၣ်ဝဲကွဲးဝဲဒၣ်မ့ၢ်နီၤ တဲဒၣ်လၢ တၢ်ဟဲအိၣ်ဝဲဒၣ်လၢအဝဲန့ၣ် ဒီပုၢ်ဝဲၢ်နီၤ ကလုာ်ဒူၣ်ပၢၢ်ဆၢတၢ်လီၢ်ဝဲအံၤန့ၣ်နီၤ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ပာ်လုၢ်ပာ်ကဲ ဒီးအိၣ်ယူးယီၣ်ပာ်ကဲတၢ်နီၤ, တကတိၤဆဲးခိၣ်ဆဲးခွဲးတၢ်ဒၣ်လဲာ်ဘၣ်. အဃိသတးန့ၣ်နီၤ တဲဒၣ်လၢ ပှၤသ့ၣ်တဖၣ်လၢနီၤ အဟးဟံးန့ၢ်ဝဲဒၣ်အဂီၤဒီး ဟးတ့နါစိၤဒီး ဟးတဲဒဲးဘးဝဲဒၣ်နီၤ ကလုာ်ဒူၣ်လၢအတူၢ်လိာ်ဝဲန့ၣ်နီၤ, မ်တၢ်ဆိၣ်အၢကဘၣ်ဒၣ်ဝဲ အဝဲသ့ၣ်ဘၣ်မနုၤဃိလဲၣ်နီၤ တဲဒၣ်လၢ တၢ်လဲၤအိၣ်လၢကလုာ်ဒူၣ်တၢ်လီၢ်န့ၣ်နီၤ တုၤလၢခဲအံၤန့ၣ် တၢ်လၢတၢ်ပလၢၢ်ဘၣ်န့ၣ်နီၤ မ့ၢ်ဝဲဒၣ်တၢ်ပာ်လုၢ်ပာ်ကဲတၢ်အဲၣ်တၢ်ကွံနီၤ, ဒီးတၢ်ကဟုကယာ်သးဒ်ဒီပုၢ်ဝဲၢ်အသိးလီၤနီၤ, ဒီးတဲဒၣ်ကလုာ်ဒူၣ်သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဝဲဒၣ်ဒီး ပကတဲတၢ်လၢ discipline နီၤ, တၢ်သိၣ်တၢ်သီတၢ်ဘျၢဃံနီၤ စံးကါဂ့ၤမးနီၤ, ဒီးအဝဲသ့ၣ်လူၤပိာ်မၤထွဲတၢ်သိၣ်တၢ်သီတၢ်ဘျၢဒီးတမ့ၢ်ဝဲဒၣ်ပှၤနါစိၤသ့ၣ်တဖၣ်ဘၣ်နီၤ, အဃိန့ၣ်နီၤ အဝဲတဲဒၣ်လၢ အဝဲဟဲအိၣ်ဝဲဒၣ်လၢကလုာ်ဒူၣ်အကျါဝဲအံၤန့ၣ်နီၤ စှၤလါဒံးလီၤ ဘၣ်ဆၣ်ဒီးနီၤ ထံၣ်ဘၣ်ဝဲဒၣ်ကလုာ်ဒူၣ်အံၤ အတၢ်ဂ့ၤအိၣ်ဝဲဒၣ်ထံအါလဲၣ်ဒီး အဝဲဟ့ၣ်ပလီၢ်ဝဲဒၣ်ပှၤအဂၤသ့ၣ်တဖၣ်လၢကတိၤဟးဂီၤမ့ၢ်ဂ့ၤ ကတိၤဒုၣ်ဒွဲၣ်မ့ၢ်ဂ့ၤ ကတိၤဆါဝဲဒၣ်ကလုာ်ဒူၣ်မ့ၢ်ဂ့ၤနီၤ ကပတုာ်ဝဲဒၣ်အတၢ်မၤသ့ၣ်တဖၣ်နီၤ, ဒီးအဝဲတဲဝဲဒၣ်ပှၤအဂၤသ့ၣ်တဖၣ်လၢနီၤ ဒ်သိးသုတတဲ ဒ်သိးသုတဟ့ၣ်ဝဲဒၣ်တၢ်လၢအကမူးကမၣ်ဘၣ်ဃးကလုာ်ဒူၣ်တဂ့ၤနီၤ. တၢ်လၢအကမူးကမၣ်စံးတၢ်န့ၣ်နီၤ ပအိၣ်လၢကီၢ်ပယီၤပူၤန့ၣ် ပယီၤသုးတဲပှၤလၢနီၤ KNU မ့ၢ်ဂ့ၤ KNPP မ့ၢ်ဂ့ၤ ကယဲၢ်ကလုာ်ဒူၣ်စိာ်တၢ်စုကဝဲၤန့ၣ် မ့ၢ်ဒၣ်တဘိ မ့ၢ်ဒၣ်ပှၤအၢပှၤသီဒ်န့ၣ်မ့ၢ်ဧါနီၤ. အဃိန့ၣ် အဝဲတဲဒၣ်လၢနီၤ ပှၤသ့ၣ်တဖၣ် ဒ်သိးသုတတဲတၢ်ဒ်န့ၣ်တဂ့ၤနီၤ. အဃိန့ၣ် အဝဲနီၢ်ကစၢ်ဒၣ်ဝဲနီၤ လဲၤအိၣ်ဝဲဒၣ်လၢပှၢ်ပူၤနီၤ ဒီးလဲၤအီၣ်သကိးမ့ၢ်လၢအဝဲန့ၣ် ပှၤကညီဖိနီၤ. ဒီးအဂၤတမံၤန့ၣ်နီၤ မ့ၢ်တၢ်ဂီၤတခါအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢကီၢ်ပယီၤတၢ်ဟူးတၢ်ဂဲၤတဘျီညါအံၤန့ၣ်နီၤ ကလုာ်ဒူၣ်ခဲလၢာ်နီၤ ဒီးတၢ်ဘူၣ်တၢ်ဘါခဲလၢာ် အဝဲသ့ၣ်နုာ်လီၤဒီးအဝဲန့ၣ် ဆၢထၢၣ်ဒီးဖီၣ်လိာ်စုနီၤ ဒီးအဝဲန့ၣ် ထီဒါက့ၤဝဲဒၣ်ပယီၤသုးအအၢသီဝဲအံၤနီၤ. လၢအံၤတၢ်ဂီၤအံၤအကျါန့ၣ်နီၤ တဲဒၣ်တဂၤန့ၣ်မ့ၢ်ဒၣ်ဗုဒ္ဓနီၤ တဂၤန့ၣ်မ့ၢ်ဒၣ်ခရံာ်ဖိပှၤကညီနီၤ တဂၤန့ၣ်မ့ၢ်ဒၣ်မူးစလ့ၣ်နီၤ ဘၣ်ဆၣ်ဒီးနီၤ ဒုးထီဒါဒၣ်ဒုၣ်ဒါနီၤ တဂၤဃီလၢအမ့ၢ်ဒၣ်ပယီၤသုးဝဲန့ၣ်နီၤ. ဒီးတၢ်ဂုၤတၢ်ဂၤလၢအဘၣ်ထွဲန့ၣ် အီလၢ အဝဲအံၤနီၤ ထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ်ထံၣ်ဝဲဒၣ်တၢ်ဂီၤဝဲဒီးကဲထီၣ်တၢ်ဘၣ်ယိၣ်ဘၣ်ဘှီနီၤ. ဒီးပယီၤသုးအီၤဒ်န့ၣ် အဝဲသ့ၣ်ကွဲးလီၤဝဲဒၣ်ဒ်လဲၣ် အဝဲသ့ၣ်ကွဲးဝဲဒၣ်လၢနီၤ ဖဲလၢကၠိသရၣ်မုၣ်တချုးသဒါဆၢကတီၢ်ဘၣ်န့ၣ်နီၤ သုးဖိသံဖိဒၣ်ဝဲ နုာ်လီၤမၤစၢၤဒၣ်နီၤ နုာ်လီၤကဲစၢၤသရၣ် နကွၢ်စၢ်ပှၤကဲသရၣ်ဝဲ ဟ့ၣ်လီၤပှၤဖိသၣ်လၢကျိလၢန့ၣ် ထိၣ်ဃီၤလၢအဝဲတဂၤနီၤ. အဃိသတးန့ၣ် ဒုးဖီၣ်ဝဲဒၣ်ပှၤဖိသၣ်လၢကျိနီၤ. အဃိသတးန့ၣ် ကဲထီၣ်ဒၣ်တၢ်ဒုးဒွဲၣ်နီၤ လၢထံဂုၤကီၢ်ဂၤဒီးအဝဲန့ၣ် မဲာ်ညါနီၤ. ဒီးလၢကၠိပျီၣ်နီၤ ကၠိပျီၣ်မြို့နယ် စယံယိနီၤ တအုပ်စုလုံး ပြစ်မိန့်တယ်နီၤ. အဃိန့ၣ် လၢကၠိပျီၣ်မြို့နယ်နီၤ စယံယိသဝီဖဲန့ၣ်စ့ၢ်ကီးနီၤ ပယီၤသုးဟ့ၣ်လီၤဝဲဒၣ်တၢ်ကလုၢ်လၢနီၤ ပြစ်မိန့်မ့ၢ်နီၤ စံးတၢ်န့ၣ် ကွၢ်လၢမိၢ်သးခးသံခးသံလီၤနီၤ. အဃိန့ၣ် ပှၤသ့ၣ်တဖၣ်န့ၣ် အသူၣ်တဆးသးတဖၣ်နီတစဲးဘၣ်နီၤ. တၢ်ဂီၤဘ့ၣ်ပျးသုဝံၤလံ. အီၤဒီးခဲအံၤန့ၣ် အကဲဒၣ် protest စ့ၢ်ကီးလီၤနီၤ protest လၢအဝဲန့ၣ် ကီၢ်ပယီၤပူၤနီၤ. ဒီးကးတိဖိတခါအံၤန့ၣ်နီၤ တၢ်လၢကးတိသ့ၣ်မတၤသ့ၣ်န့ၣ်နီၤ caricature မ့ၢ်နီၤ ကိးဝဲဒၣ် မ့ၢ်ဝဲဒၣ် တၢ်စုကဝဲၤတခါလၢတၢ်ပၢၢ်ဆၢ ပှၤမၤတၢ်ပၢၢ်ဆၢဖိသူညီနုၢ်ဝဲနီၤ. ဒီးဖဲအံၤန့ၣ် ကးတိတခါန့ၣ်တဲဒၣ်မ့ၢ်နီၤ ပနၢ်ဟူဘူးလီၤအဝဲန့ၣ် တၢ်ဟ့ၣ်လီၤသးသၢခါလီၤမ့ၢ်နီၤ. ဒ်သိးနကဲသရၣ်မုၣ်န့ၣ်နီၤ နဟ့ၣ်လီၤသး နဟ့ၣ်လီၤတၢ်ဆၢကတီၢ် နဟ့ၣ်လီၤစေတနာနီၤ နၤသုံးနၤမ့ၢ်နီၤ. ဒီး တဲဒၣ်ခဲခဲအံၤန့ၣ်နီၤ ကဲဘၣ်မနုၤဃိအကဲထီၣ်လၢ ဟ့ၣ်ခံဟ့ၣ်လဲၣ်နီၤ ပေးနှစ်ပေး မ့ၢ်နီၤ. ပေးနှစ်ပေး အခီပညီစံးတၢ်န့ၣ်နီၤ ဟ့ၣ်လီၤသးသမူလၢ အဝဲန့ၣ် မင်းအောင်လှိုင် အဂီၢ် ခံထံၣ်တထံၣ်န့ၣ်နီၤ တဲဒၣ် မ့ၢ်သံအီၤဒ်န့ၣ်နီၤ နဘၣ်ဟ့ၣ်ဃုာ်ညီနမါနီၤ နဖိနမါနီၤ. အဃိန့ၣ် ပယီၤသုးဒၣ်ဝဲန့ၣ်ကန့ၣ်နီၤ အဝဲသ့ၣ်တဖၣ်စ့ၢ်ကီးလၢအတပ်ပူၤနီၤ လၢအသုးပူၤစ့ၢ်ကီးနီၤ တၢ်ဆီၣ်ဘံၣ်ဆီၣ်ဘၢဒ်န့ၣ်အိၣ်နီၤ. အဝဲသ့ၣ်လဲၤလၢတၢ်မဲာ်ညါနီၤ ဒီးလၢတၢ်လီၢ်ခံန့ၣ်နီၤ အဝဲသ့ၣ်မ့ၢ်သံန့ၣ် အဖိမါကဲထီၣ်ပှၤဖိပှၤမါနီၤ. အဝဲန့ၣ် မ့ၢ်စ့ၢ်ကီးတၢ်လၢအဝဲသ့ၣ်ကဘၣ်တူၢ်ဘၣ်တခါဘၣ်ဆၣ်ဒီး အဝဲသ့ၣ် မ့ၢ်တထံၣ်ဒံးဝဲဘၣ်ဒီး မ့ၢ်ဆဲးအဝဲန့ၣ် ဒုးတၢ်လၢအဝဲန့ၣ် မင်းအောင်လှိုင် အဂီၢ်ဒီး အိၣ်တ့ၢ်လီၤ အကစၢ်မ့ၢ်သံဒီးအမါဒီး ပှၤဘၣ်ဟံးအတၢ်လီၤမ့ၢ်နီၤ. တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မး တၢ်ကစီၣ်လၢတဟါညါကမ့ၢ်ဝဲဒၣ်ပှဲၤအံၤနီၤ, ဒီးတဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤ, ကွဲးလီၤဝဲဒၣ် comment နီၤ, ဒီး share စ့ၢ်ကီးဝဲဒၣ် video ဝဲအံၤ, ဒ်န့ၣ်အသိးနီၤ သုမ့မ့ၢ်ပှၤကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်. နၤလၢဂ့ၤကိးဂၤဒဲး, bye bye.